နဟဲမၤတၢ်လၢနကၠိမုၢ်ဧါ. ယကညါမုၣ်ဖီတနံၤညါအံၤန့ၣ် ယကဲထီၣ် 6 နံၣ်, အဝဲဒၣ် မ့ၢ်လၢဆၢကတီၢ်န့ၣ် ဝံယဟဲက့ၤန့ၣ် ယကကွဲးန့ၢ်နၤ ကါဒိၣ်ခါကဝီၤ ဘၣ်ဒီးတၢ်က့ၤတၢ်လၢတကယၤ. Bye. ခဲအံၤန့ၣ် ကညီမုၣ်ဖီကလဲၤဆၢကတီၢ်လီၤ. Bye bye. တဒါ ကညီ, နီၢ်ခု, ကီၢ်ခံလီၤကၠိ, နီၢ်ခု, ဝဲယဲ ကညီမုၣ်ဖိလၢဒူဒူနီၢ်ခွံခိၣ်ခွံနၢ်ဒီး, ဟါ ယကညီမုၣ်ဖိ, တနံၤညါအံၤန့ၣ် ယကအိၣ်ထီၣ်ဆ့ကညီလၢကၠိ Say hi ဖိ, Hi. ယဖိခွါတနံၤညါအံၤန့ၣ် အကလဲၤ surprise နီၢ်နီၢ်လၢအကၠိမး ဖိခွါနီၤ, အဝဲဒၣ်ဖိခွါ, တဲ, နီၢ်နီၢ်, happy birthday, နီၢ်နီၢ်, နဒ့ဖိ, အဲၣ်နၤ, သး, နီၢ်နီၢ်, တနံၤညါအံၤ, ပှဲၤထီၣ်, 6 နံၣ်လံ, မ်ကစၢ်ယွၤ, ကဆိၣ်ဂ့ၤနၤ, ထီဘိနီၤ, okay, bye bye. Bye bye. ယၤဒီးယဖိခွါပကလဲၤမးအံၤ ပှၤတဘျုးမးဂ့ၤ, ခိၣ်လီၤ, တၢ်ဃိရၣ်, အဝဲ, တၢ်ချၢဃုန့ၣ် တၢ်ဃိရၣ် တၢ်ဘၣ်ဟးကိးမိၢ်ခံမးမး သၢခံန့ၣ် သုမ့ၢ်ဆှါန့ၣ် ဟီၣ်မ့ၢ်အါန့ၣ် ပှၤမ့ၢ်ဟးတပူၤတပူၤလီၤ ပှၤပျဲလီၤဒီးမိၢ်ဒီးပၢ်လဲၤကၠီ, အိၣ်လၢဟံၣ်ဘၣ်ပှၤညီနမုာ်မးဟီၣ်ဆိၣ် ဟဲလၢဖိမုၣ်ကၠိလံ မုၢ်ဘၣ်ကွၢ်လံဘျါ, ထံၣ်ဘၣ်နီၤ, boss, တၢ်အီၣ်နီၣ်ပကဲ, ဘၣ်မုၢ်ဘၣ်ဟဲ surprise ဖိဒိၣ်မုၣ်လၢကၠိညါ, okay, ယဖိမုၣ်ပှဲၤထီၣ် 6 နံၣ်နီၤအံၤ ယဟဲအိၣ်ခိးလၢအကၠိပူၤလံ ယကစၢ်သ့ၣ်လဲၤလိာ်ကွဲတဟဲက့ၤဒံးဘၣ်အံၤ, အဲၣ်ဒိးလၢအံၤန့ၣ် အ classroom ကၠိဟဲက့ၤတုၤလီၤအံၤ, ဟဲတုၤလၢ classroom baby မၤတဂ့ၤမိၢ်န့ၣ်, ဟဲတုၤလၢ classroom လံ ကၠိဟဲက့ၤတုၤလီၤလဲၤလိာ်ကွဲ, no baby, အသရၣ်မုၣ်သးဂ့ၤညါ သရၣ်မုၣ်တဲခိးတကၠိဖိ, happy birthday ကၠိဖိန့ၣ်အူဝဲလီၤနီၤ, okay, baby, bye bye, bye bye. Hi, တၢ်မူထံဘၣ်နီတဘျီဘၣ် ဟဲမၤဘၣ်န့ၢ်ဖိ birthday လၢ class ကၠိနီတဘျီဘၣ်အံၤ, မၤဘၣ်တတဘျီ ယဖိမုၣ်ဒိၣ်လၢ, ပှ့ၤန့ၢ်အညီဖံစးလွံၢ်ဘ့ၣ်လီၤ, အချါအိၣ်လီၤ 25 ဂၤလီၤ baby အကျဲမိၢ်န့ၣ်, ဖိအဝဲမးဖိနီၤ, ဖိန့ၣ်, အ class, ဘၣ်မၤသးဒ်လီၤညါဘီ, တတဘျီန့ၣ်, ထံၣ်ဘၣ်နီတဘျီ သရၣ်မုၣ်သးဂ့ၤမးအံၤ ပှၤရိမံၤဟဲအိၣ်ခိးနီတမီၢ်လံဘၣ်လၢကၠိနီၤလိာ်ကွဲတဝံၤဒံးဘၣ်အံၤ, ရိမံၤကွၢ်လၢဘျါ, ယဟဲအိၣ်ခိးနီနီလၢကၠိငါအံၤ, အိၣ်ဒံးတမံၤန့ၣ်ခံမံၤန့ၣ်ဒံး ကၠိဖိနီနီဟဲက့ၤထီၣ်လီၤ, ကၠိကၠိနီနီကညီမုၣ်ဖိဟဲက့ၤထီၣ်လီၤ, ဟဲက့ၤလံဧါ, I know. She wasn't given too many moments to be proud of her brother, so when the chance came, she soaked it up for all it was worth. All right, friends. Okay, so, all right. Stand back there, up there, where you wanna stand. နီနီ birthday လံနီၤ, yay, နီနီ, good teacher လီၤဖိမုၣ်. All right. ဒွဲၣ်ထီၣ် ဖိမုၣ်ဒွဲၣ်ထီၣ်, Do this quick. ဒွဲၣ်ထီၣ်, Before anything gets too crazy. ဟဲလၢနီဘီ, အဘီဘီနီၤ, အိၣ်လၢန့ၣ်ပၤန့ၣ်မိၢ်မိၢ်နီၤ, ဟဲလီၤတဘိဘၣ်, ဖိမုၣ် birthday, yeah, အူဘၣ်နၤလၢဘီနတၢ် သရၣ်မုၣ်သးဂ့ၤမး သရၣ်မုၣ်လီၤအဲၣ်ညါ. Here, yep, get it from there. There you go. သကိး သကိး. မ့ၢ်နကၠိဝါမး မၤလံဘၣ်မး. Yeah. Go from here. Let's go from behind. Go from behind to get this one. Thank you so much. Thank you. တၢ်သးဂ့ၤမး. All right, friends, we ready? Yeah. Ready? Set. Happy birthday to you. Happy birthday. ညီမုၣ်ဖိမၤ birthday လံ. Happy birthday, dear Nana. Happy birthday to you. If it's nice, do it twice. Then you'll need a bag of ice. ဝဲ, အူဆိလၢနဲဘိနီၤ. Yay! ဖိမုၣ်သးဖှံဧါ, သးခုဧါ ကညီမုၣ်ဖိ. Thank you so much. You're so very welcome. Candles are melting. Cake first? Okay. နဒုးအီၣ်ဆိမနုၤလီၤ. Cake first. And also you can get some. Check that out. Okay, can you unwrap those? I know. Happy faces. ဖိမုၣ်, ဒုးအီၣ်ဆိနသရၣ်မုၣ်န့ၣ်, ဒုးအီၣ်ဆိသရၣ်မုၣ်တမီ, မၤန့ၢ်အနီၣ်တဲာ် ဟ့ၣ်လီၤဝဲညီလံနီၤ. အီၣ်လံဒုး. သရၣ်မုၣ်သးဖှံရၣ် ဟးပာ်န့ၢ်နနီၢ်ကိၣ်ငါအံၤဖိမုၣ်, သရၣ်မုၣ်သးဂ့ၤရၣ်ဒီး တဘီတဲဘၣ်သရၣ်မုၣ်မၤပာ်နီၢ်ကိၣ်ဘၣ်နၢ်လိၤရၣ်. အဘၣ်လဲၣ်တဲလဲၣ်, အဘၣ်လဲၣ်ဘီ. ဖိမုၣ် နစဲအါဒံၣ်ဘၣ်ဘ့, နီၢ်နီၢ်, နဆဲးထီၣ်ဘၣ်ဒံၣ်, မ့ၢ်နီၢ်နီၢ်ဒီး အညၣ်မၤခံဝါပီၤလၢ, ဖိမုၣ်နဟံးအါထီၣ်ခ့ဒံး နစးအီၣ်နသကိးမး, နဟံးနစးအီၣ်နသကိးနီၢ်ကီၢ်ခ့ဒံးဧါ. သရၣ်မုၣ်လံ ထံနီၣ်ဘျဲၣ်နီၤ လီၤခီ, ရိမံယိၤဟးခီခီဒီးကိၣ်ဘၣ်ဒီးယိၣ်, ရိမံယိၤ, သရၣ်မုၣ်လံလီၤခါ, သရၣ်မုၣ်ခုရၣ် နၢ်လိၤရၣ် သရၣ်မုၣ်အကျၢၤရၣ်. Yeah, because it says on the note, it says, "No, please leave the hat." သရၣ်မုၣ်လဲၤဒုးကျိၤထီၣ်နၤလဲၣ်. ယ့, ဖိမုၣ်တဲသရၣ်မုၣ်ညါလဲၣ်, ဖိမုၣ်ဟဲဟံးအီၣ်တၢ်ဒီး ဟဲဟ့ၣ်ဆိနသရၣ်မုၣ်တတၢယိန့ၣ် နတနီၣ်ဟဲဟံးန့ၢ်သရၣ်မုၣ်. He's very aware, friend. He's very aware. အီတဘျုးမ့ၢ်တဘျုးဘၣ် မ့ၢ်ဟံးအီၣ်ခံဘ့ၣ်မးဒီး. Donuts or cake, guys? Whatever you guys want. Donuts because I don't like that. ဖိမုၣ်နပှဲၤမးပှဲၤန့ၣ်လဲၣ် တဲဒ်ယၤကညီဖိယၤ, တဲ နဟဲမၤတၢ်လၢနကၠိမုၢ်ဧါ. သရၣ်မုၣ်သးဖှံရၣ်, သရၣ်မုၣ်သးဖှံနံၤဝဲရၣ်, မၤလၢအသီဘ့ၣ်ဒီး တဲဝဲသဲခံအသၣ်မနုၤဒီး ရၣ်ဖိမုၣ်, Bye bye ဖိမုၣ်. Yeah, bye. ယဘံဘံ Romeo ကိးတယၤလဲၣ်. This is the best birthday ever. လၢတဲ thank you ဒီးဒုးတဲသရၣ်မုၣ်တဲဒၣ် နီၢ်ဒိပာ်လၢ နီၢ်ဒိပာ် နီၢ်ဘၣ်သး တဲဝဲဃူမးလီၤ အဲၣ်မးလီၤဒွဲၣ် ဒွဲၣ်ဝဲဟးလၢပှၤကျါခံညီလၢ ဟဲ က့ၤမ့ၢ်ချ့ဘ့ၣ်ဘံ Romeo နဟးမုာ်ဧါ. မုၢ်နီၢ်ရံစး ပထံၣ်ဘၣ်လၢ အဝဲ အတၢ်အိၣ်ဖျဲၣ်ပှဲၤထီၣ်ဝဲဒၣ် ခွံဝီတဝီ, လၢတၢ်ခွံဝီအတီၢ်ပူၤန့ၣ် လဲၤခီဖျိဘၣ်ဂ့ၤဂ့ၤ ဒီးထံၣ်လၢနံၤဒီးကတီၢ်နၣ်ရံၣ် ပှဲၤဂံၢ်ပှဲၤဘၣ်အိၣ်ဆူၣ်အိၣ်ချ့အဃိ ပစံးဘျုးက့ၤနၤလၢ နပၢနဆှၢအဝဲ လၢတၢ်အိၣ်မူပူၤအဃိဒီး ပစံးဘျုးက့ၤနၤလီၤ. ကစၢ်သးဘိယွၤပၢ်လၢမူခိၣ်, ပာ်လီၤဝံၤလံမုၢ်ဖိတဂၤလၢနစုပူၤဒ်သိး အတၢ်ဒိၣ်ထီၣ်ခါဆူညါ ကစၢ်ကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ်မ့ၢ်ပှၤဖိသၣ်လီၤ. တသ့ၣ်ညါစီဆှံစံးထၢခဲလၢာ်ဒံးဘၣ်. အဃိကစၢ်သးဘိယွၤ, လၢတၢ်ဒိၣ်ထီၣ်အပူၤကစၢ် မ့ၢ်ဘျံးကယၤဘျၢအီၤ ဒီးကစၢ်ကလဲၤကဒါဒီးအီၤလၢတၢ်အိၣ်မူပူၤ ဒ်အဝဲမ့ၢ်ပှၤကၠိဖိတဂၤအသိး ကစၢ်သးဘိယွၤ တုၤလၢမုၢ်ဆ့ၣ်ဝါပူၤဒီး နဘၣ်မုၢ်ဂီၤဃံလၤ ပှဲၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ စးလၢဖိမုၣ်ဖိခွါလံၤမုၣ်လံၤခွါကိးဂၤဒဲးကသ့အဂီၢ်န့ၣ် ပအးလီၤပသးဆူ ကစၢ်အစုပူၤလီၤ. ကစၢ်သးဘိယွၤပၢ်လၢမူခိၣ်, ပတၢ်ဂ့ၤတၢ်တီတၢ်လိၤတအိၣ်နီတမံၤဘၣ်. ပျၢ်ကွံာ်ပတၢ်ကမၣ်ဒီး တူၢ်လိာ်ပတၢ်ဃ့ထီၣ်ကိးထီၣ်လၢတနၤညါအံၤလၢကစၢ်ယ့ၣ်ၡူးခရံာ်အမံၤ, တၢ်အံၤပၢ်ယွၤလၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံယွၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး, ဖဲဒၣ်ဘၣ်သးတက့ၢ်. လံၤလံၤလံၤတကွၢ်ယဲၢ်, လံၤလံၤအနီၢ်ပှဲၤထီၣ် 9 နံၣ်, လံၤလံၤပှဲၤထီၣ် 9 လါ, ပဘၣ်ယဲၢ်ဝံၤလီၤ ပှၤက့ၤလၢပှၤလီၢ်လၢ, လံၤလံၤ, hi, say hi လံၤလံၤ, လံၤ